ဂီၤနံၤဟါနၤလၢအဂ့ၤကိးဂၤဒဲး, အဆိယသးအိၣ်စံးဘျုးစံးဖှိၣ်, ဒီးဆၢဂ့ၤဆၢဝါဘၣ်က့ၤယပှၤကလုာ်ပှၤကညီလၢအိၣ်လၢဟီၣ်ခိၣ်ချၢဒီဖျၢၣ်ညါ ပှၤကညီလၢအိၣ်လၢထံလါကီၢ်လါ, ကညီထံလီၢ်ကီၢ်ပူၤ ထံချီကီၢ်ချၢ, ထံကိးဘ့ၣ်ကီၢ်ကိးဘ့ၣ် ဟီၣ်ခိၣ်ချၢဒီဖျၢၣ်, မ်တၢ်ထံတၢ်တီကစၢ်ကစၢ်ယွၤသံတန့ၢ် မူတဖျါသံဘီသံမုၢ်တဂၤန့ၣ် ကဆိၣ်ဂ့ၤဆိၣ်ဝါဘၣ်သု ဖဲသုအိၣ်သုဆိးသုလဲၤသုက့ၤသုဖံးသုမၤတပူၤလၢ်လၢ်န့ၣ်တက့ၢ်. အဝဲအံၤမ့ၢ်ဝဲဒၣ်ဖုလူၢ်သီ လီၤမၢ်ဖးယံာ်လံ, ဘၣ်ဆၣ်သနာ်က့န့ၣ် ခဲအံၤန့ၣ် ဟဲက့ၤဖျါထီၣ်ကဒီးလံ. ခဲအံၤဖုလူၢ်သီကကတိၤလီၤတၢ်လၢကညီတၢ်မၤလဲၤထီၣ်လဲၤထီတၢ်ကရၢ ကရၢဝဲၤလီၢ်ခိၣ်သ့ၣ်ကီၢ်အမဲရကၤ United States Karen Development Organization အတၢ်ရၤလီၤတၢ်ကလုၢ်အသန့ဆ့ၣ်န့ၣ်န့ၣ်လီၤ. ပှၤလၢအတ subscribe ဘၣ်ဒ်သ့ၣ်တဖၣ်, မ်သုဝံသးစူၤဒီး subscribe ဘၣ်ပတၢ်, ဒီး share န့ၢ်ဘၣ်ပှၤအါအါမ့ၢ်ပတၢ်ဃ့ဝံသးစူၤဘၣ်သုန့ၣ်လီၤ. အခဲအံၤ တၢ်ကစီၣ်လၢယကတဲလီၤန့ၣ် အိၣ်ဝဲဒၣ်ခံပတီၢ်, တၢတပတီၢ်န့ၣ် မ့ၢ်ဝဲဒၣ် ကညီစုလီၢ်ခူၣ်စၢဖှိၣ်ကရၢ Karen Confederate Union အ statement အလံာ်ဘိးဘၣ်ရၤလီၤန့ၣ်လီၤ. ဒီးခံခါတခါန့ၣ် မ့ၢ်ဝဲဒၣ် ပယီၤသုးမီၤစိရိၤလၢအသအုးသပှီၤ အလီၢ်အုးကျဲဃီ အၢသံလိာ်သံဝါဃံတဖၣ်ဟဲတ့ၢ်လီၤမ့ၣ်ပိၢ်ဖးဒိၣ်လၢကဘီယူၤလၢကညီအကီၢ်ပူၤ နီၣ်ဂံၢ် 1 ပကလဲၤဆူ Karen Confederate Union ကညီစုလီၢ်ခူၣ်စၢဖှိၣ်ကရၢ ကရၢဝဲၤလီၢ်ခိၣ်သ့ၣ်ကီၢ်အမဲရကၤ အတၢ်ဘိးဘၣ်ရၤလီၤအ statement. Karen Confederate Union ကညီစုလီၢ်ခူၣ်စၢဖှိၣ်ကရၢ ကရၢဝဲၤလီၢ်ခိၣ်သ့ၣ်ကီၢ်အမဲရကၤ မုၢ်နံၤ ဝး 1 တစှၤ 27 တစှၤ 22 ဂ့ၢ်ဂီၢ်အူတၢ်အိၣ်ဖှိၣ်လံာ်ဘိးဘၣ်ရၤလီၤ statement. ဆူကညီမိၢ်ဖိကီၢ်ပူၤကီၢ်ချၢခဲလၢာ် ဒ်တၢ်ဂ့ၢ်ဖျါလၢထးအသိး ဖဲ ဝး 1 တစှၤ 23 တစှၤ 22 ဟါလီၤခီ 6 နၣ်ရံၣ်အဆၢကတီၢ် KCU Karen Confederate Union ကညီစုလီၢ်ခူၣ်စၢဖှိၣ်ကရၢ ကရၢခိၣ်နၢ်ခၢၣ်စးတဖၣ် ဒီးခိၣ်နၢ်ကီၢ်ပူၤကီၢ်ချၢ ဃုာ်ဒီးကမျၢၢ်တဖၣ် ဂ့ၢ်ဂီၢ်အူတၢ်အိၣ်ဖှိၣ်တၢ်ပဲာ်ထံနီၤဖးဘၣ်ဃး KNU အထံရူၢ်ကီၢ်သဲး ဒီးဒုးယၤဂ့ၢ်ဝီအတၢ်ဘၣ်ကွၢ်ဆၢၣ်မဲာ် မ့ၢ်တၢ်ဂ့ၢ်အကါဒိၣ် ပအိၣ်မံခ့မံသပ့ၤပဝဲဒ်အံၤတသ့လၢၤဘၣ်. မ့ၢ်တၢ်ဘၣ်ဃးဒီးကညီဒီကလုာ် ပတၢ်အိၣ်မူအဘူၣ်အတီၢ် လၢခါဆူညါဒီးပဖိပလံၤလၢခံတစိၤတဖၣ်အဂီၢ် ပကစံၣ်ညီၣ်ဆၢတဲာ်ဃုထၢတၢ်သဘျ့ဒီးကုၢ်အတၢ်အိၣ်မူန့ၣ်လီၤ. လၢတၢ်အိၣ်ဖှိၣ်တဘျီအံၤ ဒ်ပှၤခဲလၢာ်တၢ်ဘၣ်သးအသိး မ့ၢ်တၢ်စံၣ်ညီၣ်ဆၢတဲာ်ပာ်ဂၢၢ်ပာ်ကျၢၤ မ့ၢ်ဒ်အဖီလာ်အသိးန့ၣ်လီၤ. နီၣ်ဂံၢ် 1 ဒ်ပှၤအါဂၤဟ့ၣ်ထီၣ်အတၢ်ထံၣ် တၢ်ပဲာ်ထံနီၤဖးဘၣ်ဃးဒီး NCA ခိၣ်နၢ်တဖၣ် အတၢ်လဲၤကျဲအံၤမ့ၢ်တၢ်ဆါလီၤအီၤကွံာ်အပှၤကလုာ်လၢကုၢ်အလီၢ်န့ၣ်လီၤ. ပှၤတဂၤလၢ်လၢ်လၢအဆၢထၢၣ်လၢတၢ်မ့ၢ်တၢ်တီအဂီၢ်န့ၣ် အဝဲသ့ၣ် တဘၣ်သူၣ်ဘၣ်သးအီၤဘၣ်. လၢတၢ်န့ၣ်အဃိ အဝဲသ့ၣ်ထုးထီၣ်ကွံာ် ဂၢၤသးခိၣ် သုးခိၣ်ကျၢၢ်နၢၤဒါမၠး ဒီးသုးခိၣ်ဘးဝါ အလီၢ်အလၤမူဒါတၢ်ဖံးတၢ်မၤတဖၣ် ခီဖျိလၢအမၤသံဒုၣ်ဒါ ပယီၤသုးမီၤစိရိၤတဖၣ်လၢအဟဲဟံးန့ၢ် ပဟီၣ်ကဝီၤတၢ်ဒိၣ်စိဒီး ကွၢ်ဟုၣ်ကွၢ်စံးသုးမုၢ်ဒိၣ် အိၣ်တၢ်အလီၢ်အကျဲ မ့ၢ်လၢအဝဲသ့ၣ် မၤသကိးတၢ်ဒီးဒုၣ်ဒါအဃိ ပှၤမၤသံအသကိးတဖၣ် မ့ၢ်ပှၤအကါဒိၣ်လၢအဝဲသ့ၣ်အဂီၢ်အဃိ အသးတမုာ်ဒီး ထုးထီၣ်ကွံာ်သုးခိၣ်နၢၤဒါ ဒီး သုးခိၣ်ဘးဝါလၢအလီၢ်အလၤ ဒီးအမူဒါန့ၣ်လီၤ. လ့ၤတက့ၤ ပတူၢ်လိာ်အီၤတသ့ဘၣ်. အဂ့ၢ်ဒ်အံၤ, NCA ခိၣ်နၢ်တဖၣ် ကဲထီၣ်ဒုၣ်ဒါ မၤဒုၣ်ဒါအတၢ်မၤအဃိန့ၣ်လီၤ. နီၣ်ဂံၢ် 2, ဒ်စီၤၡံလ့ၣ်တဲဝဲအသိး မ့ၢ်ခိၣ်နၢ်ဖဲလဲၣ်တဂၤလၢအတမၤ NCA ဘၣ်န့ၣ်လဲၣ်. ခဲအံၤပသ့ၣ်ညါလီၤတံၢ်လီၤဆဲးလၢသုးခိၣ်ကျၢၢ်နၢၤဒါမၠးဒီးသုးခိၣ်ဘးဝါတမ့ၢ် NCA ဘၣ်န့ၣ်လီၤ. ဒ်အလီၢ်အလၤဒီးအမူဒါအိၣ်ပာ်အသိး, ပဝဲလၢအတမၤ NCA တဖၣ် ပဆၢထၢၣ်ဃုာ် ဒီးသုးခိၣ်နၢၤဒါ သုးခိၣ်ဘးဝါ ဒ်အလီၢ်အလၤဒီးအမူအဒါအိၣ်ပာ်အသိး, ဃုာ်ဒီးပသုးမုၢ်ဒိၣ်လၢအအဲၣ်ထံအကီၢ်အပှၤကလုာ်နီၢ်နီၢ်တဖၣ် ကဟဲက့ၤပာ်ဖှိၣ်လိာ်က့ၤအသး ဒီးအဝဲသ့ၣ်လၢကညီ နီတယၤတဘ့ၣ်ဃီအဖီလာ်ဃုာ်ဒီး ကီၢ်သူလ့ၤကညီမိၢ်ဖိသုးမုၢ်ဒိၣ်တဖၣ်, ဒီးတြီဆၢဒုးဆၢန့ၢ်က့ၤ ပပှၤကလုာ်အဒုၣ်အဒါလၢအမ့ၢ် ပယီၤသုးမီၤစိရိၤ အၢသံလိာ်သံလၢအဟဲမၤလဲၢ်အီၣ်ကီၢ် လၢပလီၢ်အိၣ်လီၢ်ဆိး ဒီး ဂုာ်ဆူၣ်ဖျိဆူၣ် ပဟီၣ်ခိၣ်ကပံာ် ပတၢ်ဖံးတၢ်မၤအလီၢ်အကျဲ, ပတၢ်ထူးတၢ်တီၤ ပတၢ်န့ၢ်သါ, ပတၢ်ခွဲးတၢ်ယာ်ဒီး မၤတရီတပါမၤသံမၤဝီပပှၤကလုာ်တဖၣ်, မ်ကညီမိၢ်ဖိလၢဟီၣ်ခိၣ်ဒီဘ့ၣ်ပာ်ဖှိၣ်ထီၣ်လိာ်က့ၤပသး, ဒီးဟ့ၣ်ဂံၢ်ဟ့ၣ်ဘါဆီၣ်ထွဲမၤစၢၤကီၢ်သူလ့ၤကညီမိၢ်ဖိသုးမုၢ်ဒိၣ် ကိးနီၢ်ဂၤဒဲး တုၤပမၤန့ၢ်က့ၤတၢ်သဘျ့တစုတက့ၢ်. နီၣ်ဂံၢ် 3, NCA ခိၣ်နၢ်တဖၣ် မ့ၢ်ပှၤယိၤကဒါဘီ ကဲထီၣ်ဒုၣ်ဒါမၤဒုၣ်ဒါအတၢ်မၤထီဒါက့ၤ KNU ကရၢမိၢ်ပှၢ် ဒီးအပှၤကလုာ် ဒီးမၤအၢမၤနး မၤသံမၤဝီက့ၤအပှၤကလုာ် ဃုအတၢ်ဘၣ်ဘျုးဒၣ်ဝဲ ဒီးကူၣ်အၢထီဒါက့ၤပခိၣ်ပနၢ် ပသုးမုၢ်ဒိၣ်တဖၣ်အဃိ ဖဲ ဝး 1 1023 1022 အနံၣ်, တနံၤအံၤဒီးဆူညါ ပတပာ်သုလၢပခိၣ်ပနၢ်လၢၤဘၣ်. ပထုးကွံာ်သုလၢပခိၣ်ပနၢ်အလီၢ် လၢာ်လၢာ်ဆ့ဆ့လၢသုတမ့ၢ်လၢ KNU ကရၢမိၢ်ပှၢ်အခိၣ်နၢ်လ့ၤတက့ၢ်ဘၣ်န့ၣ်လီၤ. နီၣ်ဂံၢ် 4, KNU KNLA ခိၣ်နၢ်ဒိၣ်ထီတနီၤ မုၢ်တနံၤဖဲအဝဲသ့ၣ်လဲၤဆဲးလီၤ NCA လၢဒုၣ်ဒါအစုပူၤ ကဲထီၣ်တရားဝင်အသင်း မ့ၢ်တၢ်လဲၤဒိးလီၤကိးလၢဒုၣ်ဒါအစုပူၤအဃိ သးဝါခါလါခါသးအတၢ်စိတၢ်ကမီၤ အတၢ်ပၢတၢ်ပြး အတၢ်ဖံးတၢ်မၤတဖၣ် ကတၢၢ်ကွံာ်ဝဲတဘျီဃီခဲလၢာ်န့ၣ်လီၤ. ကမၤက့ၤတၢ်လၢအပှၤကလုာ်အဂီၢ် မၤဝဲတသ့နီတမံၤလၢၤဘၣ်. သ့ထဲမၤက့ၤဒုၣ်ဒါအတၢ်မၤန့ၣ်လီၤ. လၢတၢ်န့ၣ်အဃိ ပဝဲလၢအတပိာ် NCA အကျဲတဖၣ် မ့ၢ်လၢပလဲၤဃုာ်တၢ်ဒီးအဝဲသ့ၣ်တသ့လၢၤဘၣ်အဃိ ပလိၣ်ဘၣ်ပျဲၢ်စီၣ် platform လၢအသီတဘ့ၣ်န့ၣ်လီၤ. လၢတၢ်ကသူၣ်ထီၣ်က့ၤ platform ပျဲၢ်စီၣ်အသီ မ့ၢ်ပဝဲကညီမိၢ်ဖိခဲလၢာ်ပမူပဒါ ဒ်ကီၢ်ခိၣ်စီၤဘးအူကၠံပာ်လီၤတဲာ်တ့ၢ်ကျဲသနူလၢ အမ့ၢ်ဝဲကညီကဘၣ်စံၣ်ညီၣ်တီနံအဘူၣ်အတီၢ်ဒၣ်ဝဲန့ၣ်လီၤ. နီၣ်ဂံၢ် 5, မံ KNU မ့ၢ်မံတဖျၢၣ်လၢဟီၣ်ခိၣ်ဒီဘ့ၣ်သ့ၣ်ညါအီၤ, မ့ၢ်မံတဖျၢၣ်လၢအဂ့ၤန့ၣ်လီၤ. အမဲရကၤကီၢ်ခိၣ်အုၣ်အသးလၢအဂီၢ်ဒီးစံးဝဲ KNU တၢ်ကရၢကရိတၢ်ဟူးတၢ်ဂဲၤသ့ၣ်တဖၣ် လၢတၢ်သိၣ်တၢ်သီတၢ်ဘိးဘၣ်ရၤလီၤအပူၤ တၢ်တပာ်ပနီၣ်အီၤဒ်အမ့ၢ် ပှၤပူထီၣ်တၢ် ဒီးမၤတၢထီၣ်တၢလီၤတၢ်ဘၣ်အဂ့ၢ် ကီၢ်ခိၣ် Bush ဆဲးလီၤအမံၤန့ၣ်လီၤ. ပညိကွံာ်တၢၢ်ကွံာ်မံ KNU တသ့ဘၣ်. NCA ခိၣ်နၢ်တဖၣ် ကဲဒုၣ်ဒါအပှၤ မၤဒုၣ်ဒါအတၢ်မၤကူထီၣ်သိးထီၣ် KNU ကူကၤထီၣ်ဟံးန့ၢ် တၢ်စိတၢ်ကမီၤ တၢ်ခွဲးတၢ်ယာ်လၢတၢ်တတီတလိၤ တၢ်ကဘျံးကဘျၣ် တၢ်အီၣ်ခိၣ်ဖးလၢ်ဆိး ဃုအတၢ်ဘၣ်ဘျုးဒၣ်ဝဲ ဒီးမၤအၢမၤသီက့ၤအခိၣ်အနၢ် အပှၤကလုာ်ခီဖျိလၢ အသူမံ KNU တဖျၢၣ်အံၤအဃိ မၤဘၣ်ဒိပပှၤကလုာ်အတၢ်အဲၣ်တၢ်ကွံတၢ်ဃူတၢ်ဖိး ဒုးအိၣ်ထီၣ်တၢ်အ့ၣ်လိာ်ဆိးက့ တၢ်အ့ၣ်လိာ်ကျးလိာ် မၤဟးဂီၤကညီဖိခဲလၢာ် အသူအသ့ၣ်အလၤကပီၤ ဒီးမၤမဲာ်ဆှးအပှၤကလုာ်လၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. စးထီၣ်မုၢ်တနံၤအံၤဆူညါ လၢအဘၣ်ဃးဒီးမံ KNU KNU NCA ခိၣ်နၢ်တဖၣ် သူဝဲန့ၣ် လ့ၤတက့ၢ် တၢ်တဟ့ၣ်အီၤခွဲးလၢတၢ်သူအီၤလၢၤဘၣ်. ဒ်သုတၢ်သးဆူၣ်အိၣ်အသိး, ဒ်သုသးအိၣ်တ့ၢ် NCA အသိး, ကျဲသနူလၢသုလဲၤအီၤသ့ၣ်တဖၣ်န့ၣ် သုလဲၤအီၤမုာ်မုာ်သ့ဝဲဒၣ်န့ၣ်လီၤ. ပတတြီသုကျဲဘၣ်, ဒီးပတပိာ်သုခံစ့ၢ်ကီးဘၣ်. နီၣ်ဂံၢ် 6, ခဲအံၤမ့ၢ်လၢ ပ KNU သးဝါခါလၢခါသးခိၣ်နၢ်လၢအဒိၣ်အထီ လၢကပၢဆှၢပှၤဒီတကလုာ်ညါ မ့ၢ်လၢတအိၣ်လၢၤဘၣ်အဃိ, ပလိၣ်ဘၣ်ပျဲၢ်စီၣ် platform တၢ်ဃုထၢထီၣ်က့ၤခိၣ်နၢ်လၢအသီတဖၣ်လၢ ကပၢဆှၢပှၤ ပပှၤဂီၢ်မုၢ်န့ၣ်လီၤ. လၢတၢ်ဃုထၢထီၣ်က့ၤ KNU သးဝါခါလါခါသးခိၣ်နၢ်အသီတဖၣ်အဂီၢ် မ့ၢ်ကညီခဲလၢာ်ဂ့ၢ်ဝီန့ၣ်လီၤ. တမ့ၢ်ပှၤတဖု ပှၤတကရၢအတၢ်ဃုထၢဘၣ်. ကဘၣ်မ့ၢ်ကညီဒီကလုာ်တၢ်အိၣ်ဖှိၣ်ဖးဒိၣ် Congress တၢ်ဃုထၢ election ဒ်ပှၤအါဂၤအတၢ်ဘၣ်အသး democracy အတၢ်ဃူတၢ်ဖိးအကျဲအသိးန့ၣ်လီၤ. နီၣ်ဂံၢ်နွံ, ဒ်ထံလီၢ်ကီၢ်ပူၤခိၣ်နၢ်ဒီးကီၢ်ချၢတၢ်ကရၢကရိ ခိၣ်နၢ်ခၢၣ်စးတဖၣ်ဟ့ၣ်စိဟ့ၣ်ကမီၤ KCU ကညီစံးလီၢ်ကွံာ်စၢဖှိၣ်ကရၢ လၢကတီခိၣ်ရိၣ်မဲ သုးကျဲၤတၢ်ဃုထၢ လၢအဆိအချ့အသိး, ကညီဖိလၢဟီၣ်ခိၣ်ဒီဘ့ၣ် ဖဲသုထံၣ်လံာ်တၢ်ဘိးဘၣ်ရၤလီၤ statement တဘျီဃီ ပာ်သူၣ်ပာ်သးသကိးပဝဲကိးနီၢ်ဂၤဒဲး လၢတၢ်ဃုထၢတဘျီအံၤ ဃူဃူဖိးဖိး ဒ်သိးပကမၤန့ၢ်ဘၣ်က့ၤ ပခိၣ်ပနၢ်လၢအဂ့ၤ ဒီးအဲၣ်အထံအကီၢ် အဲၣ်အပှၤကလုာ်နီၢ်နီၢ်တဖၣ်န့ၣ်လီၤ. ပှၤလၢအမၤတၢ်သ့, ပှၤလၢအပျံၤယွၤ, ပှၤလၢအမ့ၢ်တီ, ပှၤလၢအသးဟ့တၢ်အီၣ်ကဘျံးအီၣ်ကဘျၣ်တဖၣ် လၢပှၤဂီၢ်မုၢ်အကျါန့ၣ်လီၤ. ဒီးနဘၣ်ပာ်လီၤအီၤလၢပှၤ 1000 အခိၣ်, ပှၤ 100 အခိၣ်, ပှၤ 50 အခိၣ်, ပှၤ 10 ဆဲးအခိၣ်လၢအဖီခိၣ်လီၤ. သုတမ့ၢ်ပှၤတဖုပှၤတကရၢအတၢ်ဃုထၢတဂ့ၤ, ကဘၣ်မ့ၢ်ပှၤအါဂၤအတၢ်ဃုထၢတၢ်ဘၣ်သး democracy န့ၣ်လီၤ. တၢ်ဆၢကတီၢ်မုၢ်နံၤမုၢ်သီ တၢ်ကဒုးသ့ၣ်ညါလီၤတံၢ်က့ၤလၢခံ ဒိၣ်နီၣ် ဝး 1-23-2022 စးထီၣ်တနံၤအံၤဒီးဆူညါ NCA ခိၣ်နၢ်တဖၣ် တမ့ၢ်ပခိၣ်ပနၢ်လၢၤဘၣ်. ပထုးကွံာ်ပတြူာ်ကွံာ် အဝဲသ့ၣ်အမံၤ, ဒီးအလီၢ်အလၤအမူအဒါအတၢ်ဖံးတၢ်မၤတဖၣ် လၢ KNU ကညီဒီကလုာ်စၢဖှိၣ်ကရၢအပူၤလၢာ်လၢာ်ဆ့ဆ့လံန့ၣ်လီၤ. ပအဲၣ်ဘၣ်သု ကိးဂၤဒဲးန့ၣ်လီၤ. မ့ၢ်ထဲသုတၢ်ဖံးတၢ်မၤဧိၤန့ၣ် ပတအဲၣ်အီၤဘၣ်, ဒီးပမၤသကိးတၢ်ဒီးသုတသ့ဘၣ်န့ၣ်လီၤ. တၢ်ဟ့ၣ်အခွဲးလၢတၢ်ကရၢကရိတဖၣ် ပှၤတဒူၣ်ပှၤတထၢပှၤတဂၤလၢ်လၢ် လၢထံၣ်ဃုာ်ဒီးဆီၣ်ထွဲဘၣ်ဃးဒီးလံာ်ဘိးဘၣ်ရၤလီၤတဘ့ၣ်အံၤ လၢတၢ်ကကွဲးကျိာ်ထံက့ၤဆူကျိာ်အဂၤတဖၣ်ဒီးဖးထီၣ်ရၤလီၤဟ့ၣ်အခွဲးလၢလၢပှဲၤပှဲၤန့ၣ်လီၤ. ကရၢခိၣ် KCU, Karen Confederate Union, ကညီစံးလီၤကွံာ်စၢဖှိၣ်ကရၢအမဲရကၤ, စီၤဖိသူလ့ၣ်, ကွဲးဒိၣ် KCU ကရၢခိၣ်နၢ်ခဲလၢာ်, ခံ, ကညီမိၢ်ဖိကီၢ်ပူၤကီၢ်ချၢခဲလၢာ်, သၢ, NCA ခိၣ်နၢ်ခဲလၢာ်, လွံၢ်, ကီၢ်ရ့ၣ်ခိၣ်ခဲလၢာ်, ကီၢ်သူလ့ၤ, ယဲၢ်, သုးက့ခိၣ်ခဲလၢာ်, ကီၢ်သူလ့ၤ, ဃု, ကညီသုးမုၢ်ဒိၣ်ကရၢခဲလၢာ်, နွံ, ကညီတၢ်ကစီၣ်သန့ခဲလၢာ်, ဃိး, ကညီပိာ်မုၣ်ကရၢ, ခွံ, ကညီသးစၢ်ကရၢ. နီၣ်ဂံၢ်ခံ, လၢအမ့ၢ်ဝဲဒၣ် ပယီၤသုးမီၤစိရိၤ လၢအသအုးသပှီၤ အလီၢ်အုးကျဲဃီ အၢသံလိာ်သံဝါဃံတဖၣ်ဟဲတ့ၢ်လီၤ ကဘီယူၤမ့ၣ်ပိၢ်ဖးဒိၣ်လၢကညီကီၢ်ပူၤ ဖဲလါ January 30 သီမုၢ်နၤခီ 12 နၣ်ရံၣ်တခီန့ၣ် ပယီၤအကဘီယူၤဟဲဝဲဒၣ်ဆူဃိၣ်လိာ်ကျိနံၤခိၣ်, ဒီးလဲၤတ့ၢ်လီၤဝဲဒၣ်မ့ၣ်ပိၢ်ဖးလၢသံကီၢ်ထၣ်, ဒီးဖဲန့ၣ်န့ၣ် တၢ်သူၣ်ထီၣ်လွံၢ်ဖျၢၣ် ဟးဂူာ်ဟးဂီၤကွံာ်ဝဲဒၣ်ခဲလၢာ်ခဲဆ့, ဘၣ်ဆၣ်သနာ်က့ဒီးတၢ်ဘၣ်ဒိဘၣ်ထံးဒ်တအိၣ်ဘၣ်. အဝဲအံၤမ့ၢ်ဝဲဒၣ် ဒုၣ်ဒါသူဝဲဒၣ် အတၢ်စိတၢ်ကမီၤအသဟီၣ်တခါလၢကမၤပျံၤမၤဖုးဝဲဒၣ်ကညီဖိ, ကညီဖီၣ်စုကဝဲၤ, ကညီခိၣ်နၢ်ခဲလၢာ်ခဲဆ့လီၤ. ဒီးမ့ၢ်လၢ ဒုၣ်ဒါပယီၤသ့ၣ်တဖၣ် အမုၢ်ကလီၤနုာ်အဃိသတးဒီး တၢ်ဆၢကတီၢ်တအိၣ်လၢၤလၢအဂီၢ်အဃိသတးန့ၣ်န့ၣ်, ဒ်ပှၤသးပှၢ်စံးဝဲအသိး ဒ့ၣ်သံတတ့ၢ်ခီၣ် ညၣ်သံတတ့ၢ်မဲာ်အသိးန့ၣ်ဒီး, တၢ်ဟိဖးကိးကတၢၢ်သးက့ၤဝဲလၢလီၢ်ခံကတၢၢ်, ဒုၣ်ဒါသုးမီၤစိရိၤအတၢ်မၤဝဲအံၤမ့ၢ်တၢ်မၤလၢလီၢ်ခံကတၢၢ်န့ၣ်လီၤ. ဒီးပဒိးန့ၢ်စ့ၢ်ကီးတၢ်ကစီၣ်အဂၤတခါ လၢထံလီၢ်သံထၣ် လၢ ထံသၢလ့ ဒုၣ်ဒါတ့ၢ်လီၤမ့ၣ်ပိၢ်, ထံဖိကီၢ်ဖိကမျၢၢ်ဘၣ်သံ, ဘၣ်ဃ့ၢ်, ဘၣ်ဒိဘၣ်ထံး, သံဃုာ်ဒီးထွံၣ်, သံဃုာ်ဒီးထိ, သံဃုာ်ဒီးထိၣ်ဒ့ၣ်, သံဃုာ်ဒီးထိၣ်တၤ, သံဃုာ်ဒီးထိၣ်, သံဃုာ်ဒီးဆီ, သံဃုာ်ဒီးမဲာ်တဲးလဲး, သံဃုာ်ဒီးသိ, ဒီး ပှၤအၢသံလိာ်သံ ပှၤတဂ့ၤတဝါ ပှၤတအုးတပှီၤဒ်အံၤတဖုန့ၣ် မ့ၢ်မတၤတဂၤလၢဘၣ်သးဒံးအီၤဒ်လဲၣ်န့ၣ်လီၤ. ပှၤလၢအဘၣ်သးဒံးပှၤတဖုအံၤန့ၣ် မ့ၢ်ပှၤဒ်သိးသိးလိာ်အသး, ဒီးမ့ၢ်ဝဲဒၣ်ကညီဒီကလုာ်အဒုၣ်အဒါန့ၣ်လီၤ. တဟါညါအံၤ တၢ်ဂ့ၢ်တၢ်ကျိၤ တၢ်လၢယအဲၣ်ဒိးတဲဘၣ်သု မ့ၢ်ဒၣ်ပှဲၤအံၤလီၤ. မ်တၢ်ထံတၢ်တီကစၢ်ကဆိၣ်ဂ့ၤဘၣ်က့ၤသု လၢသုတၢ်အိၣ်မူပူၤထီဘိတဘိယူၢ်ဃီမ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုးလီၤ.